ဟါလၢအဂ့ၤ ဟါလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤလၢအပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အအါန့ၣ်လီၤ. ဒီးယအဲၣ်ဒိးဟဲပိာ်ထွဲကဒါက့ၤဝဲဒၣ် အဝဲ တၢ်ဂ့ၢ်ဘၣ်ဂံၢ်ဂူာ်တခါကဒီး ကတဲနၢ်ပၢၢ်ဒီပုၢ်ဝဲၢ်တစဲးဖိဘၣ်မတၤဒ်လဲၣ် Cambodia ထံကီၢ်ဒီးအိၣ်ဒီး အဝဲထံကီၢ်တၢ်ဘျၢလၢအဒိၣ်ကတၢၢ် ယိၤကီၢ်ဒီးအိၣ်ဒီး တၢ်ဘျၢလၢအဒိၣ်ကတၢၢ် ဒီးဘၣ်ဆၣ်သနာ်က့နီၤ ယိၤအပှၤကူၣ်ဘၣ်ကူၣ်သ့တဂၤ ဃုထံၣ်ဝဲ တပျၢ်နၢ်ဃီလၢ Cambodia န့ၣ် မၤကမၣ်ဝဲအထံကီၢ်တၢ်ဘျၢလၢအဒိၣ်ကတၢၢ်လၢအကပၢထံပၢကီၢ်န့ၣ်လီၤ. ဒီးအတၢ်ကွဲးဝံၤန့ၣ်တမၤထွဲဝဲဘၣ် အဝဲအံၤန့ၣ် ပရိယါ သရၣ်ဖးဒိၣ်ပရိယါဒုးနဲၣ်ဝဲဒၣ်အကျိၤအကျဲလၢနကတပြၢတၢ်ကူၣ်ဘၣ်ကူၣ်သ့ဒီး Cambodia န့ၣ် နကဘၣ်ထုးထီၣ်ထံကီၢ်တၢ်ဘျၢခံထံၣ်လၢနကနၢၤအီၤန့ၣ်လီၤ. လဲၤကနၣ်ဒီးကွၢ် တၢ်လၢယၤအံၤ တၢ်မ့ၢ်ဘျးဘၣ်ယမဲာ်ယၤအံၤ ဒီပုၢ်ဝဲၢ်သ့ၣ် ယအိၣ်တမုာ်ဘၣ် ဖးခိၣ်ကိၢ်ကွံဘၣ်သးတဲ ဒီးကမ့ၢ်ဝဲတၢ်ဒုးနၢ်ပၢၢ်က့ၤ ပဒီပုၢ်ဝဲၢ်ကညီဖိစ့ၢ်ကီးခါဆူညါ လၢပထံပကီၢ်ပတၢ်ပၢတၢ်ပြးမ့ၢ်ဆီထီၣ်သးတဘျီဃီန့ၣ် ကမ့ၢ်ဝဲဒၣ်တၢ်အခံတခါတခါစ့ၢ်ကီးန့ၣ်လီၤ. ဒီးလၢကၠီၣ်တဲၣ်ကျီၢ်န့ၣ် ကွဲးလီၤဝဲဒၣ်နီၤ လၢ Matichon Online န့ၣ် တဲဝဲဒၣ်ဒ်အံၤ ปริญญา ชี้ช่อง ข้อต่อสู้ไทย ข้อต่อสู้ใหม่ไทยยกสองมาตรานี้ ฮุนเซน ฮุนมาเน็ต ละเมิดรัฐธรรมนูญกัมพูชา နကနၣ်ပၠးကွၢ် မ့တမ့ၢ်ဒုး အကွဲးဝဲဃီဒီး ကိၤလၤဝါကျိာ်ဒီး ဘံဘူကယၢ်ပာ်ယဲဒၣ်ဃီ ယနၢ်တပၢၢ်ကိၤလၤဝါကျိာ်ဘၣ်. ဒီးတၢ်ကတိၤတနီၤနီၤအိၣ်ဝဲဒၣ်လၢ English အကျိာ်နီၤ ဘၣ်ဃ့ဝံသးစူၤ ဖဲလၢယနၢ်ပၢၢ်န့ၣ် ယကဒုးသ့ၣ်ညါဒီပုၢ်ဝဲၢ်နီၤ ဖဲလါထီၣ် 2 သီမဟါတနံၤနီၤ ပှၤအမံၤလၢသရၣ်ဖးဒိၣ် ပရိญญา เทวาริมิตกูล နီၤ အဝဲဒၣ်န့ၣ် မ့ၢ်ဝဲသရၣ်ဖးဒိၣ်ဘၣ်ဃးလၢ ထံကီၢ်တၢ်ဘျၢလၢ lawyer တကပၤလၢ นิติศาสตร์บัณฑิต နီၤ ဘၣ်ဃးလၢ ธรรมศาสตร์ အ university post ဝဲဒၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီး ဒုးနဲၣ်ဝဲကီၢ်ကၠီၣ်တဲၣ်အကျဲဟးထီၣ် ဟ့ၣ်တၢ်အဒိ Cambodia မ့ၢ်တၢၣ်ဝဲဒီးထုးထီၣ်ယိၤတပှၢ်ကတၢၢ်လၢ ဟီၣ်ခိၣ်ဒီဘ့ၣ် အတၢ်စံၣ်ညီၣ်န့ၣ် ယိၤအကျဲလၢကဘှါစှဲက့ၤဝဲအိၣ်ဝဲဒၣ် ဒီးမ့ၢ်တၢ်မ့ၢ်တၢ်တီ စံးဝဲဒၣ်ဒ်န့ၣ်နီၤ ဒီပုၢ်ဝဲၢ်သ့ၣ်တဲဝဲဒၣ် ฮุนเซน ฮุนมาเน็ต ละเมิดรัฐธรรมนูญของตนเอง အဝဲန့ၣ် ကၠီၣ်တဲၣ်သူတၢ်ကတိၤလၢ ละเมิด လုၢ်သ့ၣ်ခါပတာ်ဝဲဒၣ် จริยธรรม တၢ်လၢ จริยธรรม န့ၣ် ယတဲအဘျီအါလံ အဝဲတမ့ၢ်ကၠီၣ်တဲၣ်ကျိာ်ဘၣ် ဒီပုၢ်ဝဲၢ်နီၤ รัฐธรรมนูญ နာ်က့ တမ့ၢ်ကၠီၣ်တဲၣ်ကျိာ်ဘၣ် အဝဲမ့ၢ်ဝဲဒၣ် ပကတဲဒ်လဲၣ် ကျိာ်တကျိာ်လၢပှၤသူအီၤဝဲဒၣ်လၢ ထံကီၢ်လၢအအိၣ်ဒီး ဘူၣ်ဒၤတၢ်ဘါသ့ၣ်တဖၣ် သူဝဲဒၣ် ပကကိးမးလၢပာလံာ်အကျိာ် လၢပှၤသ့ၣ်ညါကိးဂၤဒဲး အါတက့ၢ်ထံကီၢ်တၢ်ဘျၢလၢပတီၢ်ထီဒီး တၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ် မ့ၢ်ဝဲဒၣ် ပာလံာ်အကျိာ်ခဲလၢာ်ခဲဆ့န့ၣ်လီၤ. ဘၣ်မတၤဒ်လဲၣ် ပာလံာ်ဒိၣ်စိဆၢကတီၢ်ဖဲန့ၣ် ယကလဲၤလၢချ့ တဲဝဲဒၣ်တနံၤညါအံၤ သရၣ်ဖးဒိၣ်ပရိယါတဲဝဲဒၣ် รัฐธรรมนูญของราชอาณาจักรกัมพูชา နီၤ The Constitution of the Kingdom of Cambodia နီၢ်ကီၢ်ကၠါဒီးကွဲးဝဲကိၤလၤဝါဒီးတဖုၣ်မိၢ်သးကနၣ်ဘၣ် တဲဝဲဒၣ် Article 53 အတၢ်ဂ့ၢ် မ့မ့ၢ်လၢကီၢ်ပယီၤန့ၣ်ဒုး ပှၤဟ့ၣ်အီၤတၢ်ကမၣ် 53 န့ၣ် ပတီၢ်ဖုးဒံး ကီၢ်ပယီၤန့ၣ် ဟီၣ်ခိၣ်ဒီဘ့ၣ် ဟ့ၣ်အီၤတၢ်ကမၣ်ထီဒံး သနာ်က့ သရၣ်ဖးဒိၣ်ပရိယါတဂၤအံၤ ထုးဖျါထီၣ်ဝဲ Article 53 န့ၣ် ဒွးဝဲဒၣ်လၢ Cambodia မၤကမၣ်လီၤက့ၤဝဲဒၣ် ပမ့ၢ်တဲန့ၣ် ထူၣ်ပှဲၤထံကဟးထီၣ်ဃာ်လီၤဝဲ ဆံပဲလီၤနုာ်အဲၣ်န့ၣ် ဟံးန့ၢ်က့ၤဝဲဒီးအီၣ်က့ၤဝဲ အခီပညီမၤကမၣ်ဝဲဒီးယိၤန့ၣ် အိၣ်ဝဲဒီးအကျဲလၢ ကတီၤဆူၣ် တီၤဆူၣ်စံးတၢ်န့ၣ် ကပြၢဝဲဒၣ်ဒီးကလဲၤမၤနၢၤမၤဃၣ်ဝဲဒၣ်လၢဟီၣ်ခိၣ်ဒီဘ့ၣ် အစံၣ်ညီၣ်ကွီၢ်အဘျီၣ်ဒိၣ်အမဲာ်ညါန့ၣ်လီၤ. ဆူမဲာ်ညါတပတီၢ်လၢတၢ်ဂ့ၢ်ဘၣ်ဃး article 53 တခါအံၤန့ၣ် ယဖး ယဖးဒ်ယနၢ်ပၢၢ်, ဖိရ့ဖိရ့နၤ ယမ့ၢ်ဖးဂုာ်ဒီပုၢ်ဝဲၢ်လၢကီၢ်လီၤဝါ အ့ကလံးအကျိာ်ဒီး ယဆိကမိၣ်ပှၤကနံၤဘၣ်ယၤဒီဒူၣ် တၢ်တလီၤဘၣ်ဒီးတဘၣ်ဘၣ်, ဒီးအလီၤတံၢ်ဝဲန့ၣ်နီၤ, ကွဲးဝဲဒၣ်သခံဒီး of Cambodia adopts နီၤ policy of the permanent နီၤ neutrality အခီပညီလၢ Cambodia အကီၢ်အပှၤမၤတၢ်ကစီၣ် စံးပၠးက့ၤဝဲဒၣ်လၢ Cambodia ကီၢ်ခိၣ်အတၢ်ဖံးတၢ်မၤအဂ့ၢ်နီၤ, the ခံဒီး of Cambodia follow a policy of peaceful နီၤ, ကွဲးဝဲဒၣ် coexistence နီၤ, အဝဲဒၣ်န့ၣ် ယဖးဖးဖးန့ၣ် ယမ့ၢ်ဖးန့ၣ် ခဲကီၢ်ယကီၢ်လီၤဝါကျိာ်တဂ့ၤဘၣ်ဒံးဧါနီၤ ဒီပုၢ်ဝဲၢ်သ့ၣ်, အခီပညီန့ၣ် မ့ၢ်ဝဲဒၣ် Cambodia န့ၣ် ပိာ်ထွဲဝဲဒၣ်အထံရူၢ်ကီၢ်သဲးအကစၢ်အတၢ်သိၣ်တၢ်သီတၢ်ဘျၢတဲဝဲဒၣ်ဒ်န့ၣ် နီၤ, ဒီးတမၤတံၤမၤသကိးဘၣ် နကွၢ်ကီၢ်လီၤဝါကျိာ်ကွဲးဒီဒူၣ်နာ်က့ဃီဒီး ယဖးဘၣ်တလၢာ်ဘၣ် ယစံးပၠးဘၣ်တလၢာ်ဘၣ်, ဒီးယိၤတၢ်ကစီၣ်န့ၣ် တမ့ၢ်လၢကွဲးဖျါဝဲဒၣ်လီၤတံၢ်လီၤဆဲးက့ဘၣ်, နီၤ, ထံကီၢ်ဘၣ်ဃး Cambodia န့ၣ် တဲဝဲဒၣ်ဟံးဃာ်ဂၢၢ်ကျၢၤဝဲဒၣ် အဝဲ Cambodia အတၢ်သိၣ်တၢ်သီဒီး အတၢ်မ့ၢ်တၢ်လီၤတံၢ်လီၤဆဲးဒီးတလဲၤကနူၤဃုကနၣ်ဃုတမၤသကိးတၢ်ဒီးပှၤကါဃၢၤဘၣ်, ဒီး Cambodia န့ၣ် အိၣ်ဝဲဒၣ် ပမ့ၢ်ဖးလၢ လဲၤလၢကီၢ်လီၤဝါကျိာ် စူဘၣ်စူဘၣ်န့ၣ် စံးဝဲဒၣ်လၢ ပမ့ၢ်ဝဲဒၣ်ထံကီၢ်တဘ့ၣ် နီၤ လၢအိၣ်ဒီးအရူၢ်အသဲး ဒီးတၢ်သိၣ်တၢ်သီတၢ်ဘျၢဒီး ပတမၤဘၣ်ထွဲ joining ကီၢ်လီၤဝါကိးဝဲ joining နီၤ, နကွၢ် the Kingdom of Cambodia shall not joining any military ဘၣ်ဒိဖးဆါတၢ် တလူၤဃုတၢ်ကူၣ်ဘၣ်ကူၣ်သ့ဘၣ် မ့ၢ်မၤတဘၣ်ဘၣ်နီၤ, နာ်က့နၢ်ပၢၢ်သ့နီၤ, တဲဝဲဒၣ် တကနၣ်ဃုာ်ဒီးတဘျးစဲ ဒီးထံကီၢ်ကါဃၢၤလၢအကဲထီၣ် တၢ်အၢၣ်လီၤအီလီၤဘၣ်နီၤ, မ့မ့ၢ်ခါအံၤန့ၣ် အဝဲဒၣ် ဃ့ဝဲဒၣ်အမဲရကၤ ကမၤစၢၤအီၤန့ၣ် ကနၣ်ပၠးကွၢ်နီၤ, ဒီး ယိၤအပှၤကူၣ်ဘၣ်ကူၣ်သ့လဲၤထံၣ်ဝဲဒၣ် Cambodia ထံကီၢ်အတၢ်ဘျၢလၢအမ့ၢ်ဝဲဒၣ် รัฐธรรมนูญ တဘ့ၣ်န့ၣ် ထံၣ်ဝဲဒၣ်လၢထံကီၢ်ခိၣ်နၢ် Hun Sen Hun Manet မၤကမၣ်ဝဲလၢလၢပှဲၤပှဲၤ ပၢတၢ်ပှၤလၢအပၢဆူၣ်ပၢစိးတၢ် ကၠီၣ်တဲၣ်ကိးဝဲဒၣ်လၢ เผด็จการ ตัวพ่อ အခီပညီန့ၣ် မ့ၢ်ဝဲဒၣ်ပှၤပၢဆူၣ်ပၢစိးတၢ်အပၢ်တကးဘၣ် စီၤပၤနီၢ်ဆိဒံး, တၢ်လၢ the Kingdom န့ၣ် ယနၢ်ပၢၢ်လၢဘီမုၢ်မး, ဘီမုၢ်ထံကီၢ်တၢ်ပၢတၢ်ပြးနီၤ, လၢခီကွဲးဝဲဒၣ် the Kingdom of Cambodia ဒ်သိးလဲၣ်နီၤ တတဲညီလၢၤဘၣ်. အဃိသတးန့ၣ် မ့ၢ်တဲဒီးခဲကီး မ့ၢ်ကမၣ် အဝဲဒၣ် FC လၢကွၢ်ယၤဒီး ဟ့ၣ်ဂံၢ်ဘါယၤ ကနံၤဘၣ်ဖးလဲယၤဘၣ်မနုၤလဲၣ်, ပှၤကစၢၢ်ခိၣ်တအၢနၢ်ကၢ်ကီၢ်တကျးဒၣ်ယ့ၣ်လီၤနီၤ. သနာ်က့ မ့မ့ၢ်လၢကၠီၣ်တဲၣ်ကျိာ်ဒီးကညီကျိာ်ဒီး သ့ဝဲဒၣ်ဒိၣ်ဆံးဒိၣ်ဆံးနီၤ ပကတဲမးဒ်န့ၣ်. အခါအံၤန့ၣ် အဝဲအိၣ်ဒီးတၢ်ပညိၣ်ကွၢ်စိလၢကကၠီၣ်ထီၣ်ဝဲဒၣ် ယိၤအတၢ်ခးအီၤတၢ်ဂ့ၢ်န့ၣ် ထီၣ်ဝဲဆူဟီၣ်ခိၣ်ဒီဘ့ၣ် အတၢ်စံၣ်ညီၣ်အလီၢ်ပစိာ်, ဒီးယိၤန့ၣ် အတလဲၤဝဲဘၣ်သ့ၣ်သ့, ဘၣ်မတၤဒ်လဲၣ် တၢ်ဘၣ်ထွဲတခါအံၤ ပာ်ပတုာ်ဝဲဒၣ်လံ, တလဲၤဘၣ်သ့ၣ်သ့ ဘၣ်မတၤဒ်လဲၣ် အိၣ်ဒီးတၢ်အုၣ်သး အပနီၣ်ခဲလၢာ်ခဲဆ့ မုၢ်နံၤမုၢ်သီ မတဂၤမၤဒၢၣ်ဆိပှၤလဲၣ် ခးဆိပှၤလဲၣ်. သနာ်က့သ့ၣ်ဂ့ၤ သရၣ်ဖးဒိၣ်ပရယါစံးဝဲဒၣ် နလဲၤတပျ့ၤဒီး နလဲၤယါဒီးအီၤလၢ ဟီၣ်ခိၣ်ဒီဘ့ၣ်တၢ်စံၣ်ညီၣ်လီၢ်ပစိာ်မဲာ်ညါ န့ၢ်ဝဲဒၣ်မုၢ်မုၢ်နီၢ်နီၢ်ဒီး နတၢ်မၤနၢၤမၤဃၣ်အိၣ်မျးကယၤဃိးဆံညါ ကီၢ်ကၠီၣ်တဲၣ်ဧၢ, အဲၣ်ဒိးတဲဝဲဒၣ်ဒ်န့ၣ်နီၤ. မ့မ့ၢ်လၢ Article 2 ဒ်တဖးလၢၤဘၣ်မး တၢ်ကီၢ်လီၤဝါကျိာ်လၢလၢ ယမ့ၢ်ဖးနာ်က့သ့ၣ်ဂ့ၤ ယတကျၢၤက့ဘၣ်. ဒီးဆူအမဲာ်ညါန့ၣ် ကွဲးကဒီးဝဲ บูรณาการ နီၤ တၢ်လၢ บูรณาการ န့ၣ် စၢဖှိၣ်ပာ်ဖှိၣ်ဒီး သူအီၣ်တၢ်ခွဲးတၢ်ယာ်တခါအံၤ, ယိၤစံးဝဲဒၣ်လၢကၢ်ပူၤဆါ တဘၣ်လုၢ်သ့ၣ်ခါပတာ်အကစၢ်ဒၣ်ဝဲအတၢ်သိၣ်တၢ်သီဘၣ်, အဂဲၤလိာ်သးန့ၣ် အကတၢၢ်ကတၢၢ်တသ့ဘၣ်. နီၤ အဝဲပာ်ဖျါထီၣ်ဝဲဒီး ပှၤကမျၢၢ်ဖိအနီၣ်ဂံၢ်ခဲလၢာ်လၢကၢ်ပူၤဆါန့ၣ် အိၣ်ဝဲဒၣ်လၢနံၣ် 1933 တုၤလၢ 1953 နီၤ ပှၤအနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် လၢ Cambodia န့ၣ် အကကွဲၢ်လၢအကလီၢ် ဝံသးစူၤ 10933 တုၤလၢ ဝံသးစူၤနီၤ 1963 တုၤလၢ 1969 န့ၣ် ပှၤလၢအထီၣ်ခးဝဲဒၣ်ပဒိၣ်န့ၣ် အဂၤလၢအကလီၢ်ညါန့ၣ်လီၤ. ဒီးမ့ၢ်ဝဲဒၣ်ပှၤထူစံာ်ဖိပှၤမၤအီၣ်စံာ်, ဟူစ့အဲၣ်ဒိးတဲလီၤသးလၢယမ့ၢ်ပှၤမၤအီၣ်စံာ်ဖိပှၤမၤအီၣ်ကျိာ်ဖိဒီး Cambodia တၢ်မ့ၢ်တၢ်န့ၣ် ကဆၢထၢၣ်ဝဲ စးထီၣ်လၢအခီၣ်ထံးဒီး တုၤလၢမုၢ်မဆါတနံၤညါအံၤန့ၣ်လီၤ. အကတၢၢ်တခါနီၤ สรุปคือรัฐบาลกัมพูชาไม่ได้ทำผิดต่อกฎหมายระหว่างประเทศ โดยเฉพาะอย่างยิ่ง จรวดใส่พลเรือน ยิงจรวดใส่พลเรือน โรงพยาบาล နီၤ အဝဲဒၣ်န့ၣ် စံးဝဲဒၣ်ဒ်အံၤ, မ့ၢ် report က့ၤန့ၣ် Cambodia တမ့ၢ်မၤကမၣ်ထဲလၢထံကီၢ်တၢ်ဘျၢလၢဟီၣ်ခိၣ်ဒီဘ့ၣ်အတၢ်ဘျၢဘၣ်, ဒီးတကးဒံးဘၣ် ဟံးန့ၢ်ဝဲဒၣ် missile သ့ၣ်တဖၣ်ခးဝဲဒၣ်ယိၤအထံဖိကီၢ်ဖိ, ဒီးမၤကမၣ်ဝဲဒၣ်အကစၢ်အထံဖိကီၢ်ဖိစ့ၢ်ကီးန့ၣ်လီၤ. တၢ်ပြၢဒီးတၢ်လဲၤထီၣ်တၢ်မူၤလၢဟီၣ်ခိၣ်ဒီဘ့ၣ်န့ၣ် ကမ့ၢ်ဝဲကီၢ်ကၠီၣ်တဲၣ်န့ၣ် ကသးဝဲဒၣ်ဒါခီန့ၣ်လီၤ. သရၣ်ဖးဒိၣ် လၢအသိၣ်လိဝဲ lawyer လၢဟီၣ်ခိၣ်ဒီဘ့ၣ်အ lawyer အပှၤကူၣ်ဘၣ်ကူၣ်သ့န့ၣ် နဲၣ်ဝဲဒၣ်ကီၢ်ကၠီၣ်တဲၣ်အကျဲန့ၣ်လီၤ. အဝဲမ့ၢ်တၢ်ဘၣ်ဂံာ်ဂူာ်လၢ အဘှါဆှဲသးတသ့ဒံးဘၣ်, ကတိၤသကိးလၢစပွဲခိၣ်တကဲထီၣ်တၢ်အဲၣ်ဒံးဘၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.